สวัสดีครับ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤနီၤ, ပုၢ်ဖိဝဲၢ်ဖိ မုၢ်ဂၤဖါတံၢ် ဖံဖု ဒီးမုၢ်တကိးကိးဂၤဒဲးနီၤ. တနံၤညါအံၤ ပုၢ်ဖိဝဲၢ်ဖိနီၤ ကတ့အီၣ်ဒ့ၣ်နီၤ. အိၣ်တနံၤညါအံၤ ယလဲၤခုအီၣ်ဒ့ၣ်လၢက့ပာ်ထီနီၤ, န့ၣ်ဒ့ကးအူနီၤ, ဒ့ကးအူလဲၣ် ဒ့ၣ် ဒ့ကးအူ, ဒ့ကးအူ. တနံၤန့ၣ် ကၠီၤပှဲၤလဲၤဃုအီၣ်ဒ့ၣ်ကးအူလၢက့ပာ်ထီနီၤ, လဲၤလ့အီၣ်ဝဲဒၣ်လၢမုၢ်နၤဃီ, တၢ်လီၢ်လိၣ်နၤဒီး မ့မ့ၢ်တၢ်မ့ၢ် တဲပြဲလီၤတၢ်မုာ်ယဲနီၤ, အလဲၤဃုလ့အီၣ်တၢ်လၢနပှၤ ပှၤလဲၤတဘူၣ်အါဒီး အသုလဲၤဒီတကိးဒုးန့ၢ်အီၣ်ဝဲဒၣ် န့ၢ်တဂၤတအီၣ်ယံၤလံန့ၣ်, အံၤဒ့ၣ်ဂၤလံ, ဒ့ၣ်ဂၤလံ ပုၢ်ဖိလၢဟံၣ်ကွၢ်လံ, ပုၢ်နီၤ ဒ့ၣ်ကးအူ ဒ့ၣ်ကးအူနီၤ, န့ၣ်တဘ့ၣ်ဘ့ၣ်တပျံၤဘၣ်နီၤ. အံၤလၢကၠီၤပှဲၤပၢဒ့ၣ်အ့ၣ်လံတမူတကိးလၢ အတဒံဂၤနခါယဲ နဘၣ်ထုးထီၣ်တဒံမ့ၢ်ကၠီၤ. ဒ့ၣ်ကးအူနီၤ ပုၢ်ဖိနီၤ ဒ့ၣ်ကးအူ ဒ့ၣ်ကးအူ. အတဒံဆံးဆံးဝဲအခါမး. ပုၢ်ဖိလၢ ဒ့ၣ်ကးအူဒ်ဒဲးလဲၣ်နီၤ ပုၢ်ဖိနီၤဒဲး. တိၢ်ကီးလံနီၤ ပုၢ်ဖိဖိ, ထုးထီၣ်အံၤလံနီၤ လၢယမါကတိၢ်မံၤတိၢ်လံ. ဆၢတိၢ်ဖျၢၣ်ဂ့ၤမးနီၤ, အဝဲ အကဲဒီး အဝဲဆၢတိၢ်ဖိၣ်ဃဲမံၤန့ၣ်ဒ်ဧါ, ဘၣ်ဆၢတိၢ်လၢဘၣ်ယုၢ်န့ၣ်မံၤလၢဆၢတိၢ်ဖိၣ်ဃဲဒီး အတဲာ်ထီၣ်လၢာ်လံနီၤ, အတူၢ်မးဆၢတိၢ်ကဲ အံၤလၢတမူတကိးလၢ ပတိၢ်ဃုာ်ဘျီ ပတိၢ်ဝံၤ တၢ်နမူနဆှီဝံၤလံ, လၢ ပတိၢ်ဝံၤလံနီၤ, ကဖီဃုာ်ဒီး တအ့ဆှံဖီ, တအ့ဆှံဖီ ယဟဲဒုးအီၤလၢယဟံၣ်ခီၣ်ထံး, ဖီဃုာ်တအ့ဆှံဖီဒီးဖိဆံးဒီး ဒဲးနၤ ပုၢ်ဖိဖိ, ယမါသံဃာ်တၢ်ဒိး, ယဖီဒ့ၣ် ကဖီဃုာ်ဒီး တအ့ဆှံဖီ ဖိဆံးဒီး ကဒၢလီၤဃုာ်ဒီးကိးကးသၣ်, ကဖီအီၣ်ဆံးဆံးဘဲဘဲလီၤနီၤ, ဖီဆံးဆံးဘဲဘဲနမူလီၤ, ယကဖျဲးလီၤကိးကးသၣ်လံ. ယလီၢ်သီပျၢ်, လီၢ်သီကျိကျိ, မူခိၣ်ကစူၤဧါ, မူခိၣ်မ့ၢ်စူၤခဲမုၢ်နၤဒုး ခဲမုၢ်ဆ့ၣ်ဒုး ကုာ်ထီၣ်ဒီးလံ. မူခိၣ်စူၤကလဲၤလ့အီၣ်ဒ့ၣ်လီၤ. ဒီးအဲၣ်ကသူပၢ်လဲၤလ့အီၣ်ဝဲဒ့ၣ်လၢက့ၤဖးထီလၢအိၣ်ဒီးတၢ်မၤတၢ်တၢ်ဆူၣ်ဆူၣ်လီၤန့ၣ်, လဲၤလ့အီၣ်ဝဲဘၣ်က့ၤတၢ်လီၢ်န့ၣ်. ပုၢ်ဝဲၢ်ဖိလၢယဒဲလီၤန့ၣ် အဝဲကိးကးသၣ်ဝံၤလံ ယကဖျဲးလီၤဃုာ်ဒီး တအ့ဆှံဖီနီၤ, ကဖီအနမူလံ တအ့ဆှံဖီလံ, တအ့ဆှံဖီနဖီတၢ်အနမူမးနီၤ အဝံၣ်မး, နဖီတၢ်နဆှံ နဖီတၢ်နမံမံ အဝံၣ်မး အဝဲ နဖီတၢ်ကပီၤသ့ၣ်ဝံၣ်လီၤ. ဒဲလီၤတအ့ဆှံဖီဝံၤလံ မူတကိး ယမၤလီၤဒီးဖိဆံးလၢ, ဖိဆံးဒီးဟဲဒဲးအီၤလံခီၣ်ထံး, အဝဲ ဖိဆံးဂီၤ, အကၠီဂီၤဂီၤဂီၤနီၤ, အံၤနီၤ ဖိဆံးဒီးလီၢ်ဘၣ်မးမးထဲအယီၤယီၤလီၤ ယကလူလီၤဃုာ်ဒီးသိ တထံၣ်ဃီလီၤ ပကသးမံထီၣ်လိာ်တထံၣ်ဃီလီၤနီၤ, အမၤဒီးသိတထံၣ်ဃီလီၤ. တုၤလၢပဖီထီၣ် ယဖီထီၣ်အဝဲမ့ၢ်မံမ့ၢ်ကလၤမး ယကသံးလီၤက့ၤအထံလၢခံနီတစဲး, ခါခါဘၣ်ကျဲကျိၤ ဘၣ်ဂီၢ်ထီၣ်ဃုာ်, ခါဘၣ်ဂီၢ်စဲး, အမၤတအ့ဆှံဖီအါစဲးနီၤ, ဝံၣ်ဒိးစဲး, လီၤ. မူတကိးစ့ဖဲခါလၢယလဲၤဃုလၢထံဝၣ်သူမွဲဝၣ်ဝၤကညီကီၢ်နီၤနီၤလံ, ယဘီးလီၤတကုာ်တကုာ်ဝံၤလံလၢ, ယအဲၣ်လီၤဒၣ်ဘ့ၣ်ဒီးနီၤ ယမၤန့ၣ်လၢအပျိၢ်ဘီၣ်ဘီၣ်နီၤနီၤ ယက ကုၢ်ဘဲအီၤ စ့ဖးအံၤကုၢ်ဘဲအီၤနီၤ အီၣ်ဒီးအီၣ်ဒီးမူအံၤတိၢ် ကုၢ်ဘဲအီၤကဲ တချီဘၣ်နီၤ ကုၢ်ဘဲအီၤဘျီဘျီ. လၢနီၤ ပုၢ်ဖိနီၤ ယမုၢ်ဟါဟဲဟးလိာ်ကွဲးယနီၤ ခါအံၤဖီလီၤကသူနီၤ ကသူ ဒ့ကးအူနီၤ ဒ့ကးအူဧါ ဒ့ကးအူတဲတဘၣ်ဘၣ်နီၤ ပှၤယတဲပှၤညီ ဒီး ဒ့ကးအူလဲၣ်. လၢယဃိအဝဲဒၣ်သ့ဖးအံၤ ကုၢ်ဘဲအီၤသ့ဖးအံၤ ကုၢ်ဘဲအီၤသ့ဖးအံၤဘိခံဘိနီၤ. ကမၣ်ပ့ၤကပၢၤဖိဖျီဒီး ပ့ၤပာ်စၢၤ တဲဖိဖိလဲၣ် ဝါ ပှၤဃိအီၣ်ဝဲ သုးခါဟံၣ် ကၠီၤပိၣ်ဒီး အီၣ်နီတဘျီဘၣ်နီၤ ပုၢ်ဖိနီၤ. နဝၤဒၣ်အီၣ်နီတဘျီ ကုၢ်ယဲအံၤ ယမ့ၢ်ကုၢ်ဘၣ်မးမး လီၤအဝံၣ်မး. မူတကိး အဝဲယကဒၢလီၤထံ, မၤအီၣ်ထံစဲးနီၤ. မၤန့ၢ်သ့ၣ်တယီဝံၤဧါ, တယီဝံၤလံ, တဘီန့ၣ်စဲးမၤ အီၣ်တယီစဲး. ဟ့ၣ်ဒၢလီၤမ့ၢ်က့ၤစဲး, ဒၢလီၤအီၣ်တယီကမူၣ်စဲး, မၤတယီကမူၣ်စဲးနီၤ ပုၢ်ဖိနီၤ, တယီဖျါတဂ့ၤဒိၣ်ဘၣ်နီၤ. တၢ်ခံး, လၢတၢ်ကပီၤန့ၣ် အယီၢ်ဖျါ, နၤ, ပခိးကွၢ်လၢမ့ၢ်မံၤသ့ ယီၢ်ခီလဲသးလီၤ ခါန့ၣ်န့ၣ် တဒၣ်တမံၤဒံးက့ဒီး နီၢ်မုၢ်ဂၤ ယကမျၢၢ်ဒ်ထံလီၤသ့ၣ်လၢာ်လံဧါမုၢ်ဂၤ, နလၢဘဲကလၢာ်ဒီးလီၤထံမးတဝဲ, ပအီၣ်မဟါထံဃဲန့ၣ် ထံဃဲလၢဘျီတအီၣ်ဘၣ်လၢထံဘၣ်, မူခိၣ်ဒီးအဝဲမၤသးကၠူကဲကဲ ယထံသ့ၣ်တပှၢ်န့ၣ်, အကၠူလၢထံဝါန့ၣ်, အကၠူလၢထံဝါလီၤမးထံဝါ, လီၤဆီဒီးကမုၢ်နံၤဒဲး, ဆူမဲာ်ကျိခီဒိလီၤရုၢ်ရုၢ်, အကၠူဘၣ်ခံဘၣ်ဒီး, ဆူမဲာ်ကျိဒိလီၤ ဖးဒိၣ်လံ, မ့ၢ်ဒီးထံကမျၢၢ်, ဆူမဲာ်ကျိထံဒုးလၢကမျၢၢ်ဖဲထံလီၤသ့ၣ်ညါ, ထံကၠူဝဲဘၣ်ဖဲ, ဆူမဲာ်ကျိထံဒိၣ်ရုၢ်ရုၢ်လံ, ဆူမဲာ်ကျိဒိၣ်ဝဲ, ဆူမဲာ်ကျိဒိၣ်ယထံမနုၤလၢထံတထီၣ်ဘၣ်စ့, တုၤဝဲထံတတးထံလၢကၠီ, မူခိၣ်စူၤတဘၣ်ဂီၢ်, တုၤဝဲထံတတးထံလၢကၠီ, အဝဲဒၣ်ထံဂိၤ, မူခိၣ်စူၤတဘၣ်ဂီၢ်, ထံ, ပဲာ်လိာ်ကွီၤကွီၤ 30 ထံအိၣ်တကိးလီၤ, တကိးမးအိၣ်ဘၣ်မး, တကိးမးတအိၣ်ဘၣ် နတုၤဝဲတတးဒီးစဲးခိၣ်လၢသီၣ်ရိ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 , ဒီးဝဲဒၣ်ဖျၢၣ်, ပလဲၤဒိးတသ့လၢၤနီၤ, ထံပူၤလီၤဘၣ်အိၣ်ခိးကနၣ်ဃဲ, အိၣ်ခိးကနၣ်ဘၣ်, ထံပူၤယၤဖျၢၣ်ပှဲၤဘျီ အဝဲဒုးလၢၤ တၢ်, ယမုၢ်ဂၤတၢ်တန့ၢ်တၢ်ခိၣ်ဆါမးနီၤ, တၢ်တန့ၢ်တၢ်ခိၣ်ဆါတပှၢ်, ဆါတပှၢ်မး, တၢ်စူၤဃီ, တၢ်ကိးဂီၤ တၢ်တစူၤဘၢဆၢနီၤ. အံၤနီၤ ပုၢ်ဖိနီၤ ခါအံၤအီၣ်ခီၣ်ကသူနီၤ ကသူလါတကၠိမးနီၤ ဘၣ်ကွၢ်တထံၣ်ဒီး, ကသူမ့ၢ်ကလါမးအီၣ်မ့ၤအီၣ်မ့ၤ ပှၤအံၤလီၤသီၣ်လဲၤလိာ်န့ၣ် ပုၢ်ဖိဝဲၢ်ဖိလီၤသီၣ်လဲၤလိာ်နာ်က့ မူခိၣ်စူၤဘၣ်ဒီးတၢ်အၢအုးတၢ်ခံး, လၢတၢ်ကိၢ်တအိၣ်က, ခုၣ်လီၤနီတစဲးဘၣ်နီၤ, လၢဆ့ၣ်နီၤတဲဘၣ်တကိးလဲၣ် မုၢ်ဂၤနီၤ ပုၢ်ဖိဝဲၢ်နီၤ တၢ်တနံၤဒီးလီၤဆီအိၣ်တဘျုးမံၤညါနီၤ, ပှၤတဲပၠးလၢထံကယိာ်, ထံကထီၣ်မ့ၢ်ဧါ, ပှၤတဲပၠးန့ၣ်, နၢ်ဟူယန့ၣ် ထံကထီၣ်ဖးဒိၣ်ညါ, လီၤကဖျါအံၤ ကလံၤဟဲဖးဒိၣ်ဒီး ပုၢ်ဖိနီၤ, တၢ်ကမၤသးကျါဒၣ်လၢတၢ်နံၤဟီၣ်ခိၣ်ဃိဖဲညါ, ဟီၣ်ခိၣ်လီၤဖံးလီၤဖုး, ဟီၣ်ခိၣ်ဃိဒ်, ဟီၣ်ခိၣ်ဃိ, တနံၤညါတၢ် ဟီၣ်ခိၣ်ကဲကပှၤဆါ, ဟီၣ်ခိၣ်ဃိထံန့ၣ် ဟံၣ်မဲာ်ညါ ဒီးမဲာ်ညါအိၣ်ဝဲမတီၢ်ထူၣ်နီၤ ဟိးဝဲညါလဲၤမၤစ့ၢ်ဆွဲစ့ၢ်ဆွဲမး, နကွၢ်အဟိးဟီန့ၣ် နခိၣ်မူယူၤထံဃီ, နီၢ်မုၢ်နီ ၤ, မ့ၢ်ခံသူခိၣ်မူယူၤထံဃီ ယတသ့ၣ်ညါတၢ်မုၢ်ဂၤ ယမံကမၣ် ယမံဘၣ်လၢယလဲၤ ယလဲၤလၢခံမဲာ်ဟးက့ၤဘၣ်မး ယလဲၤဝဲလဲၣ်, ယမ့ၢ်ဆီၣ် လဲၤလၢခံမဲာ် လဲၤနီၢ်ပှၤကါဟးက့ၤဒီး ယလီၤဘှံးယမံ, ဝီခူဃိယ့ၢ် ယဆိကမိၣ်လၢပယီၤဟဲကွံာ်လီၤပိာ်ဖးဒိၣ်လၢ ယကျီကံထဲဘၣ်ဒီးဘၣ်ဝီခူဃိန့ၣ်, လီၤ တၢ်ပူလၢဟိထီၣ်ယတဲခိၣ်မး, တၢ်ပူလၢဟိအီလီၤဂၤစီၤဟီၣ်ခိၣ်, တဲကတၢၢ်ဒီး နီၢ် ပုၢ်ဖိနီၢ် လီၤပျံၤတပှၢ်နီၢ် စးန့ၣ်ကၠီပိၢ်နီၢ် ကၠီဖိဒိၣ်လီၤ တုၤညါ ထံၣ်နီတဘျီဘၣ်နီၢ် ပှၤထံၣ်တဘျီဒီး သးတနီၤလၢနီၢ် ပုၢ်ဖိနီၢ် ဟိးလၢညါဒီးဟိးဘၣ်မး, ဟိးဘၣ်လၢဘျီလၢဘျီ, ဟိးပကအိၣ်ဘၣ်. လီၤသီတခါန့ၣ် ဖးဒိၣ်ညါနီၤ. အံၤနီၤ ပုၢ်အိၣ်နီၤ အခိးကွၢ်ပတကိးလၢကတ့အီၣ်တၢ်ထံၣ်နီၤ ပုၢ်အိၣ်နီၤ ခဲတဲတကိးလၢလဲၤမုာ်အတကၠိၢ်နီၤ ပုၢ်အိၣ်နီၤ. တၢ်တမူတကိး ယကချီအီၣ်ဒီးဖိသွံဒီးနီတချီ, ယဖိသွံဒီးဒူၣ်ဟဲထီၣ်ဒီးဒူၣ်န့ၣ်, ယကချီအီၣ်ဒီးယဖိသွံဒီးနီတချီ အီၣ်ဒီးမူၣ်တူၢ်လဲၤသိးနီၤ. တၢ်စူၤလီၤက အဝဲဘၣ်ဒီးတၢ်စူၤထံၣ်ထံၣ်က အဝဲဟဲကတိၤထီၣ်ဂ့ၤမး. ယဒ့အီၣ်ဖဲဟံၣ်ခီၣ်ထံးနီၤ ဒ့အီၣ်တခိၣ်လီၤ မ့ၢ်ဒ့အီၣ်ကိးခိၣ်ဒီးဒုးအီၣ်လၢၤဘၣ်နီၤ ဒ့အီၣ်ဖဲအီၣ်တပစးဂီၢ်တပစးဂီၢ်လၢ ပုၢ်ဖိဝဲၢ်ဖိလၢယကသ့လီၤလီၤအံသၣ်ဆိကမိၣ်တထံၣ်ဃီ, ယသ့လီၤဒီးအံသၣ်ဆိကမိၣ်ထံၣ်ဃီဝံၤမး ယကဆီလၢဆီခိၣ်နီၤ. ချီဒီးဖိသ့ၣ်ဒီးနီတချီလၢကိၢ်ကိၢ်လၢၤလၢၤ ဆိကမိၣ်ကဝံၤ. ပှၤဟံၣ်တဖျၢၣ်ဘၣ်ဟးကယီယီနီၤ ဖုအိၣ်နီၤ ကလီၤပှီၢ်လီၤ. နကသူလၢထံၣ်နမူဒံးမး, နမူလံ, ယကသူတခါနမူထီၣ်လံ. အံၤလၢယသွံဖးအံၣ်ပျိၢ်ဘဲလံနီၤ, ယကုၢ်ဘဲအဝဲဘဲဘိခံဘိ, ပာ်လီၤဖဲဖဲ, ယကသူနမူထီၣ်လံ. နမူညါ. မၤလၢယလဲၣ်, လိမံမံဧါ, ကနၤလီၤမး, ကနၤလီၤ, ဟံၣ်တလးတကၠိလီၤနီၤ, တကလးနီတပျၢ်, ကိးလၢအဝဲမၤသးဒ်သိး, အကလီၤဘျဲးန့ၣ်ယၤမး, ဖုအိၣ်နီၤ အဝဲမူသၣ်မနုၤကနၤ, သ့အါမူသၣ်တဖျၢၣ်ခံဖျၢၣ်နီၤ ဖုအိၣ်နီၤ, ပှၤဆၢဂ့ၤမးဒီး ဝံၤဒံး, ဟံၣ်တလးတကၠိလီၤနီၤ, လၢကလးနီတသးဝံၤဒီး ဒိလီၤသ့းထံလၢသ့းသ့းလီၤနီၤ, ဝံၤမး, ပူဝဲဖိ, ကနၤကျိးလၢ, ဒ့ဒ့ဖိဒၣ်ဘုးလၢမိၢ်ဖီဂုာ်နၤဒ့ဖိဒၣ်, မံၤလံ, ကဒိးခဲလၢ, မံၤလံကဘျီဒုးကဖီခဲလၢ, ချီဖိသံဒီး, မ့ၢ်ကချီဖိသံဒီးထံတကပၤဒီးဖိဒၣ်ဘုး, ပူဖိဝဲဖိ မ့ၢ်တကပၤလံ အထီတကပၤလံနီၤ, ပှၤကပၤပြၢပူဖိဝဲဖိ, ကလံၤတဟဲဘၣ်နီၤဒီး တၢ်အၢဒီးတၢ်ကိၢ်တအိၣ်တ့ၢ်လၢ, လၢယကုၢ်ဘဲအီၤ သွံဖးအံၣ်ဘိဝံၤလံ, အနၢမူဂ့ၤမးနီၤ ကုၢ်ဘဲအီၤ, ဖီဒ့မံၤတကပၤလံ, ချီက့ၤလၢဖိသွံဒီးချီ, အီၣ်ဒီးမူဂ့ၤတိၢ်ဒံး, ဆီခါအ့ၣ်လီၤနီၤ, တၢ်တၢ်ဖိကလါလီၤ. လၢမး, ပဝဲဖိလၢယဖိသွံဒီးတကပၤနၢမူထီၣ်ဘၣ်ညါနီၤ, ဆှီမ့ၣ်အူခံဒိၣ်ဒိၣ်ကလီၤလီၤဘဲမ့ၢ်ဒီး, စ့ယၤဘၣ်ဆှီမ့ၣ်အူခံဆူၣ်ဆူၣ်ယဲလီၤ. လၢထီၣ်လံနီၤ ပဝဲနီၤ စၢကွၢ်ဒံး, အီၣ်န့ၢ်လံလီၤဘဲလံ. ကနၤကျိးလီၤ, ကနၤကျိးနီၤ, ပှၤယမ့ၢ်ဖီဒၣ်တဘၣ်လိၣ်မး အံသၣ်ဆိကမိၣ်ခံဝီသၢဝီမး တဝီဃီန့ၣ် ကနၤလီၤ, အီၣ်မ့ၢ်ယၤ, မ့ၢ်လၢအီၣ်မ့ၢ်လီၤ, ဖိခွါဧၢ, ပူဖိဖိနီၤ ကအီၣ်မ့ၢ်နီၤ, အကအီၣ်မ့ၢ်အီၤလံ, ဘၣ်လီၤဘဲမ့ၢ်လံ, ကလီၤကလီၤ လူဖီကလီၤ, ဘ့ဘံ ဒိကွဲးမ့ၣ်အူတဂ့ၤ, ဘၣ်မ့ၣ်အူဝဲနီၤပၢ်, ဘၣ်မ့ၣ်အူဝဲနီၤ, ကဲန့ၣ်, လဲၤပူဖိလဲၤလဲၤကသူ, အံၤလဲၣ်, တၢ်ပခါအဝဲသွံဖးအံၣ်ဃိ, ကုၢ်ဘဲ သွံဖးအံၣ်ကုၢ်ဘဲအီၤ, မ့ၢ်ဒ့အိၣ်လီၤပၢ်, ဒ့, လဲၤပူဖိဖိနီၤ ကအီၣ်မ့ၢ်လီၤနီၤ လဲၤ, ဘိလီမံ ဘိလီမံ သ့လီၤ, ဘိလီမံလီၤမး, ဘိလီမံလံနီၤ ပူဖိဖိနီၤ, ပှၤလီၤခီလီၤခီသ့လၣ်နီၤ ပူဖိဖိနီၤ လီၤခီသ့လၣ်, ယနမ့ၢ်လၢန့ၣ် နီၢ်မ့ၢ်တဘျဲဘၣ်မး, ဒ့ခါ, ဒ့ကးဝံၤဝံၣ်မးဒီး, ယမါဖီသုဝံၣ်မးဒီး ပုၢ်ဖိနီၤ, ကိးကးသၣ်, ကိးကးသၣ်ဘၢပုၢ်, သုထးဒုး, ဆံးဆံးနီၤ, ဖီဟဲလီၤမးလံမး, ဆံးဆံးဟဲဟဲ, ယဒၢလီၤဒီးတ့ၢ်ဆှံဖီလိာ်ဒီးအဘဲလၢမူတကိးဃီက့ၤ, ဃီက့ၤတဘၣ်လၢယဒၢလီၤသၢဒ့ညါဒီး, အဘဲလီၤတထံၣ်လၢၤဒီး အီၣ်ဝံၤဧါ, အီၣ်ဝံၤ, အတက့ၤအီၣ်မ့ၢ်ဒ်ဝဲ ယကအီၣ်မ့ၢ်ဒ်မ့ၢ်လီၤ. လၢကလံၤဟဲပျါ, ကလံၤဟဲကိညါဖးဒိၣ်ညါပှၤ, ကလံၤဟဲမုာ် အီၣ်မ့ၢ်ဝံၤဒီးကလံၤဟဲယစံးပံၤက့ၤမးနီၤ, ပှၤလၢမုၢ်ကီၢ်တဲဝဲဒၣ်ဒ်ဒီး တၢ်ကိၣ်တအိၣ်ဝဲညါကပၢၤလီၤ, ဒီးမူခိၣ်အိၣ်ဝဲခံသူန့ၣ် တၢ်အၢန့ၣ်ထံၣ်တၢ်နီတမံၤဘၣ်. ဝံၣ်ကိးမီၤ ဘၣ်ဝံၣ်ညါပုၢ်ဖိ, ပုၢ်ဖိ ကအီၣ်မ့ၢ်ဆိနီၤ, ပှၤအီၣ်မ့ၢ်, အီၣ်မ့ၢ်လီၤဘဲးမ့ၢ်, လီၤဘဲးမ့ၢ်ဆိတလၢနီၤ, ပှၤတဲတချၢၣ်ဘၣ်နီၤ ပုၢ်ဖိနီၤ, အီၣ်မ့ၢ်ဆိ, တမၤကတၢၢ်တၢ်အိၣ်မူနီၤ ပုၢ်ဖိနီၤ. ပုၢ်ဖိဝဲၢ်ဖိ မုၢ်ဂၤဖးတံၢ် ဖံဖု တမုၢ်တကိးနီၤ, ဟံၣ်ဒုးမ့ၢ်ဘၣ်လၢကွၢ်ယသးဂီၤမူန့ၣ် အီၣ်ဆူၣ်အီၣ်ချ့နီၤ, မၤစံးဘၣ်ယထီၣ်ထီ, ကဲတရူးသရၣ်ဖးဒိၣ်ကိးဂၤဒဲးနီၤ. မုၢ်ဂၤဖးတံၢ်နီၤ တမုၢ်တကိးကိးဂၤဒဲး လၢကွၢ်ဒီးပတၢ်ဂီၤမူန့ၣ်နီၤ, အဝဲကွၢ်ပတီၢ် ပတ့အီၣ်တၢ်ကကဲလီၤနီၤ, မ့ၢ်ဘၣ်သးအီၣ်ဒုး မ့ၢ်ဟဲဟးဘၣ်လၢ ဘူးဒီးယအိၣ်ဒုး ဟဲအီၣ်ဘၣ်တကိးမ့ၢ်ဒံးန့ၣ်နီၤ, ယဃုအီၣ်တၢ်မုာ်မး ယဟးဃုအီၣ်တၢ်မုာ်ကတၢၢ် ဟးကိးမုၢ်နံၤဒဲးလီၤ. စံးဘျုးစံးဖှိၣ်လၢနသုကွၢ်ဒီးပတၢ်မုာ်နီၤ, ယၤဆူၣ်ဂ့ၤဆူၣ်ချ့နီၤ, တၢ်ဘျုးကိးဂၤဒဲး, bye bye, bye bye, bye bye. အဝဲ, အီၣ်မ့ၢ်ဒဲး.